မဆါကၠူၤလါထီၣ် 9 သီ တၢ်ကစီၣ်, တၢ်ကစီၣ်အဆိကတၢၢ် တလဲၤကီၢ်စဲၣ် ကၠဲးထိၣ်ကီၢ်ဆၣ် ဝ့ၢ်တကူၣ် မီၣ်လမၠဲၣ်သိလ့ၣ်ကျဲမုၢ်ခိၣ်အဖီခိၣ် ကျဲဖးဒ့တၢ်လီၢ်ကဝီၤတတီၤ သုးမီၤစိရိၤအပျဲၢ်သ့ၣ်တဖၣ် သံကွၢ်ထီၣ်ဝဲဒၣ် လိုင်စင်တအိၣ် ဆိုင်ကယ်သိလ့ၣ်သ့ၣ်တဖၣ် ဒီးဖီၣ်ဝဲအဆၢကတီၢ်ဖဲကၠူၤလါထီၣ် 8 သီ ဂီၤခီ 9 နၣ်ရံၣ်အဆၢကတီၢ်န့ၣ် သးစၢ်တဂၤဟဲနီၣ်လီၤဝဲဒၣ် ဆိုင်ကယ် ဒီး ခးသံကွံာ်ဝဲသုးမီၤစိရိၤအပျဲၢ်တဂၤအအိၣ်န့ၣ်လီၤ. ပျဲၢ်လၢအသံန့ၣ် မ့ၢ်ဝဲဒၣ် ကၠဲးထိၣ်အဝ့ၢ် မြို့မပျဲၢ်တၢ်လီၢ်ကဝီၤ ပျဲၢ်အခိၣ်ခိၣ်ခံ ဝ့ၢ်ကၠဲးန့ၣ်လီၤ. ဖဲတလဲၤကီၢ်စဲၣ် ယ့ၢ်ကီၢ်ဆၣ် အယူတၣ်အသဝီအခိၣ်ထီၣ် သုးမီၤစိရိၤပှၤသုးဖိခီဒၣ်သုးတၢ်လီၢ်ကဝီၤတဖျၢၣ်န့ၣ် ကၠူၤလါထီၣ် 8 သီအနံၤ ယ့ၢ်ပလူးအပၢ်သုးဖိသ့ၣ်တဖၣ် ဝးနုာ်ဒုးဝဲဒီး သုးမီၤစိရိၤပှၤသုးဖိတခီပၤ တက့ၤဒုးဆဲးဝဲဘၣ် ပာ်တီသုးတၢ်လီၢ်ကဝီၤထီၣ်တဃ့ၢ်အိၣ်န့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ် ဖဲအယူကစၢၢ်အခိၣ်ထီၣ် သ့စဲးအသုးတၢ်လီၢ်ကဝီၤ, အယူတၣ်အသဝီ, ဝါကၠီသုးတၢ်လီၢ်ကဝီၤ, ကိၣ်ဒူအသဝီ, ဃိာ်တၢ်လုၢ်ခိၣ်သုးတၢ်လီၢ်ကဝီၤ, ဖီၣ်ထီၣ်အသဝီခိၣ်ထီၣ်, ကၠိသ့ၣ်တီသုးတၢ်လီၢ်ကဝီၤ, အပှၤသုးဖိသ့ၣ်တဖၣ်န့ၣ် ပာ်တီအသုးတၢ်လီၢ်ကဝီၤ ထီၣ်တီၤ ဂုၤကွံာ်အသးအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢရခၢၣ်ကီၢ်စဲၣ် သံတွဲကီၢ်ဆၣ် ကၠူၤလါထီၣ် 7 သီ မုၢ်နၤခီနၣ်ရံၣ် 10 ဆၢကတီၢ် သုးမီၤစိရိၤပှၤသုးဖိဟဲတ့ၢ်လီၤမ့ၣ်ပိၢ်ခံဖျၢၣ်လၢကဘီယူၤဒီး ပှၤဃ့ၢ်မှံဟးဖျိးအိၣ်ကဒုတၢ်လီၢ်ကဝီၤလၢ ကၠီၣ်ကၠံအသဝီတၢ်သိၣ်လိကၠိလီၢ်ကဝီၤကိးညါပူၤ လီၤတဲာ်ပိၢ်ဖးထီၣ်အဃိ ပှၤဃ့ၢ်မှံဟးဖျိးအကျါသံကွံာ်လွံၢ်ဂၤဒီး ဘၣ်ဒိဘၣ်ထံးဃိးဂၤအိၣ်န့ၣ်လီၤ. ဘၣ်ဒိဘၣ်ထံးဃိးဂၤအကျါန့ၣ် ဃုဂၤန့ၣ် ဘၣ်ဒိဘၣ်ထံးနးနးအိၣ်န့ၣ်လီၤ. ကၠူၤလါထီၣ် 7 သီ မုၢ်နၤခီနၣ်ရံၣ် 10 ဆၢကတီၢ် သံတွဲကီၢ်ဆၣ် ပစိၤဖံးအသဝီတၢ်သိၣ်လိကၠိလီၢ်ကဝီၤကိးညါပူၤသနာ်က့ သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်ခံဝီအိၣ်ဒီး လီၢ်ကဝီၤဝးအတီၢ်ပူၤခံဂၤဘၣ်ဒိဘၣ်ထံးအိၣ်န့ၣ်လီၤ. ကၠူၤလါထီၣ် 7 သီ မုၢ်နၤခီအဆၢကတီၢ် သံတွဲအဝ့ၢ် နီၣ်ဂံၢ် 8 ကဝီၤ နီၣ်ဂံၢ် 6 အကျဲဒီးနီၣ်ဂံၢ် 7 အကျဲအကဆူး သုးမီၤစိရိၤပှၤသုးဖိတ့ၢ်လီၤဝဲမ့ၣ်ပိၢ်တနၤဃီအတီၢ်ပူၤသ့ၣ်လီၤဝဲဒၣ် တၢ်လီၢ်ကဝီၤသၢတီၤအိၣ်ဒီး ဟံၣ်သ့ၣ်တဖၣ်ဘၣ်ဒိဟးဂီၤကွံာ်အိၣ်အါမးန့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢယိၤကီၢ်စဲၣ် နောင်ချိုကီၢ်ဆၣ် ကၠူၤလါထီၣ် 8 သီအနံၤ တောင်ခံအသဝီတခီပၤ သုးမီၤစိရိၤပှၤသုးဖိလဲၤထီၣ်ဝဲလၢ ကၣ်ကၠံအသဝီ လဲၤထီၣ်အသုးကျိၤန့ၣ် TNLA ဒီး PDF ပှၤသုးဖိသ့ၣ်တဖၣ်အတၢ်ဒုးအီၤအိၣ်န့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိဘၣ်ဒိဘၣ်ထံးအသံအိၣ်အါအဃိ မုၢ်နၤခီ 7 နၣ်ရံၣ် 53 မံးနံးဆၢကတီၢ် ထီၣ်ထီၣ်ဝဲလၢ သဝီကိးညါပူၤဒီးက့ၤဂုၤကွံာ်အသးလၢ တောင်ခံအသဝီတခီပၤအိၣ်န့ၣ်လီၤ. ကၣ်ကၠံအသဝီန့ၣ် TNLA ပာ်ဖှိၣ်ပှၤသုးဖိသ့ၣ်တဖၣ်က့ၤမၤန့ၢ်ဝဲအိၣ်န့ၣ်လီၤ. တၢ်ဒုးတဘျီအံၤ TNLA အပှၤသုးဖိ DPLA ပှၤသုးဖိဒီး PDF ပှၤသုးဖိပာ်ဖှိၣ်လီၤအသးဒုးဝဲန့ၣ်လီၤ. ဖဲယိၤကီၢ်စဲၣ်စးကဆီတခီပၤ ပအါအကလုာ် ပၢဝဲတၢ်ခွဲးတၢ်ယာ်န့ၣ်လၢ စံၣ်စဲၣ်ကီၢ်ဆၣ်လီၢ်ကဝီၤအကိးညါပူၤ သဝီအဖုကရၢခံဖုအကိးညါပူၤ ဒူဖိသဝီဖိအ 6000 လၢအဘျဲၣ်န့ၣ် သုးမီၤစိရိၤအသုးအဖီလာ် PNO ဘံၣ်ဘဲအပှၤသုးဖိသ့ၣ်တဖၣ်အတၢ်မီဟးထီၣ်လၢသဝီကိးညါပူၤဒီး အတၢ်မဲအလဲအိၣ်လၢမ့ၢ်ဒီးအဃိ လီၢ်ကဝီၤအကိးညါပူၤဖီၣ်တဃာ်ဝဲအိၣ်န့ၣ်လီၤ. သဝီအကိးညါပူၤမ့ၢ်ဝဲအတၢ်ထီၣ်ထီၣ်ဝံၤအလီၢ်ခံန့ၣ် အခုၣ်သ့ၣ်တဖၣ်ဒီး ပှၤဃ့ၢ်မှံဟးဖျိးအိၣ်ကဒုတၢ်လီၢ်ကဝီၤသ့ၣ်တဖၣ် အဝဲသ့ၣ်ဟဲက့ၤဟးဝဲဒီး ဟဲက့ၤအိၣ်ဝဲတန့ၢ်လၢၤဘၣ်ဒီး PNO ဘံၣ်ဘဲအပှၤသုးဖိမ့ၢ်ဝဲအတၢ်အိၣ်ဝဲလၢ စံၣ်စဲၣ်ကီၢ်ဆၣ် ဖယါဖၠူၣ်အသဝီ မ့ၢ်ဒီးအဃိကပိာ်ကပၤတၢ်လီၢ်ကဝီၤသ့ၣ်တဖၣ် ဒီးအဝဲသ့ၣ်ကဘၣ်လဲၤအိၣ်ဝဲဖဲန့ၣ်ဒီး ကဘၣ်ဟးထီၣ်ဝဲလၢသဝီကိးညါပူၤဖဲကၠူၤလါထီၣ် 15 သီအနံၤ ကဘၣ်ပာ်ဝဲလၢလီၢ်ခံကတၢၢ် ကဘၣ်ဟးထီၣ်ဝဲဒီး မ့ၢ်တဟးထီၣ်ဝဲန့ၣ် အဝဲသ့ၣ်တဟံးန့ၢ်ဝဲမူဒါလၢၤဘၣ်န့ၣ် သဝီသ့ၣ်တဖၣ်အကိးညါပူၤဆှၢဝဲလံာ်သ့ၣ်တဖၣ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢပကိကီၢ်ဒိၣ် ကၠ့ပကၤကီၢ်ဆၣ် ကၠူၤလါထီၣ် 8 သီ မုၢ်နၤခီ 8 နၣ်ရံၣ်ဆၢကတီၢ် ဘီဒံကိအသဝီသးပှၢ်မီၣ်ညဲန့ၣ် ကၠ့ပကၤကီၢ်ဆၣ် BTCM GPK PDF ပကိအပှၤသုးဖိ အတၢ်ခးသံကွံာ်အီၤလၢစံာ်ပျီတၢ်လီၢ်ကဝီၤတတီၤဒီး သုးမီၤစိရိၤအသဝီသးပှၢ်မီၣ်ညဲအိၣ်န့ၣ် PDF ပှၤသုးဖိသ့ၣ်တဖၣ်မၤန့ၢ်ဝဲဒၣ် ပှၤကွံာ်အီၤဆူမ့ၣ်ပိၢ်ခံဖျၢၣ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢဝ့ၢ်တကူၣ် မါဒလ့ အ့ရှါသိလ့ၣ်ကျဲမုၢ်ခိၣ်အဖီခိၣ် ကၠူၤလါထီၣ် 8 သီ ဂီၤခီအဆၢကတီၢ် နါမးကီၢ်ဆၣ်တခီပၤဟဲလီၤ သုးမီၤစိရိၤအပှၤသုးဖိတီၢ်လီၤဝဲဒၣ် ကဘီယူၤအသိလ့ၣ်သိလ့ၣ် စံးဘီစးသိလ့ၣ်နီၣ်ဂံၢ် 2B 8525 အသိလ့ၣ်န့ၣ် ဖဲဝ့ၢ်တကူၣ် မါဒလ့ အ့ရှါသိလ့ၣ်ကျဲမုၢ်ဖးဒိၣ်အဖီခိၣ် မန 262 တၢ်လီၢ်ကဝီၤန့ၣ် အောင်ဆန်းလင်း နါမး PDF အပှၤသုးဖိအတၢ်ဖီၣ်န့ၢ်အီၤဒီး တၢ်ဖီၣ်န့ၢ်အီၤသိလ့ၣ်ဒီး သုးမီၤစိရိၤအပှၤသုးခိၣ်မ့ထိၣ်အပျဲၢ်ခံဂၤဒီး ခဲအံၤဆၢကတီၢ်ဘၣ်တၢ်သံကွၢ်သုဒီးအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢတနီသရံၣ်ကီၢ်ဒိၣ် တဝဲၢ်ကီၢ်ရ့ၣ် သုးရ့ၣ် 1 အပှၤသုးဖိန့ၣ် ကၠူၤလါထီၣ် 7 သီအနံၤ သုးမီၤစိရိၤပှၤသုးဖိထီၣ်သုးတၢ်သိၣ်လိသီစံၣ်လီၤတဂၤန့ၣ် ဟဲစိာ်ဝဲ MA1 အကျိတခိၣ်, ကျိချံဒဲဃုခါ, ကျိချံအဖျၢၣ် 150, 14 မ့ၣ်ပိၢ်တဖျၢၣ် ဟဲဝဲနုာ်တၢ်ကပီၤအဃိ ဘၣ်တၢ်မၤစၢၤအီၤစ့အကလီၢ် 50 အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ မါဒလ့ကီၢ်ဒိၣ် စ့ၣ်ကူကီၢ်ဆၣ် ကၠံာ်တီပီအသဝီ တၢ်ဆါဟံၣ်လီၢ်ကဝီၤအခိၣ်ညါအပူၤ လၢမုၢ်ဆါ ကၠူၤလါထီၣ် 9 သီဂီၤခီ 5 နၣ်ရံၣ် မံးနံး 30 ဆၢကတီၢ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်တဖျၢၣ်အဃိ လီၢ်ကဝီၤအပိာ်မုၣ်တဂၤသံကွံာ်ဒီး လီၢ်ကဝီၤဖိသၢဂၤဘၣ်ဒိဘၣ်ထံးနးနးအိၣ်ဒီး တၢ်ဆါဟံၣ်လီၢ်ကဝီၤကိးညါပူၤ တၢ်သူၣ်ထီၣ်တၢ်လီၢ်ကဝီၤတဖျၢၣ်ဘၣ်ဒိဟးဂီၤကွံာ်အိၣ်န့ၣ်လီၤ. ဖဲမါဒလ့ကီၢ်ဒိၣ် ငါစိၣ်ကီၢ်ဆၣ် မျိုးသာအဝ့ၢ်ပလဲတၢ်လီၢ်ကဝီၤ သုးမီၤစိရိၤပှၤသုးဖိအပလဲအိၣ်အဂၤ 50 တၢ်လီၢ်ကဝီၤန့ၣ် ကၠူၤလါထီၣ် 8 သီဂီၤခီ 5 နၣ်ရံၣ် မံးနံး 30 ဆၢကတီၢ် PDF ပာ်ဖှိၣ်ပှၤသုးဖိသ့ၣ်တဖၣ် လဲၤခးဝဲလၢ 60 မမ ယဲၢ်ဖျၢၣ်, 40 မမ သၢဖျၢၣ်ဒီးဒုးဝဲဒီး သုးမီၤစိရိၤပှၤသုးဖိသံကွံာ်တဂၤ ဘၣ်ဒိဘၣ်ထံးလွံၢ်ဂၤအိၣ်န့ၣ်လီၤ. တၢ်ဒုးတဘျီအံၤန့ၣ် နီၣ်ဂံၢ် 3 နဂနံၣ်ပျီကၠါ PDF အပှၤသုးဖိ, Sengkang Revolution Force, SRF အပှၤသုးဖိဒီး ငါစိၣ်ကီၢ်ဆၣ် ပကဖ အပှၤသုးဖိပာ်ဖှိၣ်လီၤအသးဒုးဝဲန့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.